ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ July ထီၣ် 3 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤတဲဘၣ်တၢ်ကစီၣ်အခိၣ်တီအိၣ်ဝဲဒၣ် ခံထံၣ်နီၤ. တၢ်ကစီၣ်တၢတဘိန့ၣ်မ့ၢ်ဝဲဒၣ်လၢ လါၡိနီၤ ဝ့ၢ်အဃိၣ်အဃၢၤန့ၣ် ဝးတရံး တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်ဆူၣ်ဆူၣ်ကလဲာ် တၢ်ကစီၣ်ပာ်ဖျါနီၤ. ခံဘိတဘိန့ၣ်မ့ၢ်ဝဲဒၣ်လၢ ပဝဲဒၣ် KNU သုးက့ 6 ဒီးသုးက့ 7 နီၤ ဒုၣ်ဒါန့ၣ်ဟဲနုာ်လီၤဃုသ့ၣ်ညါတၢ်အိၣ်သးလၢတၢ်ပျိးလဲသးအကလုာ်ကလုာ်အဖီခိၣ်နီၤ. ခီဖျိပျိးလဲသးမ့ၢ်နီၤ ဟဲဝဲလၢ ပုံစံ အကလုာ်ကလုာ်မ့ၢ်နီၤ. တၢ်ကစီၣ်ခံခါအံၤလီၤနီၤ. တဲဆိလၢလါၡိနီၤ တဲဝဲလါၡိဝ့ၢ် ဝးတရံးနီၤ တၢ်ဒုးကဲထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်ဆူၣ်ဆူၣ်ကလဲာ်ဝဲဒၣ်န့ၣ်နီၤ ကဘီယူၤပျီသ့ၣ်တဖၣ်န့ၣ် တၢ်ကးတံာ်ဃာ်ဝဲဒၣ် တၢ်ပ့ၤဃာ်မ့ၢ်နီၤ အိၣ်ဝဲဒၣ်န့ၣ်နီၤ တၢ်ကးတံာ်ဃာ်ဝဲလၢ အမုၢ်နံၤမုၢ်သီန့ၣ် ပာ်ပနီၣ်တအိၣ်ဘၣ်နီၤ ယဲအကၣ်သးမံၤနီၤ ပ့ၤတံာ်ဃာ်ပှဲၤသီပှဲၤသီ တၢ်ဒုးကဲထီၣ်လံဘျီဒီး ဘၣ်မ့ၢ်တၢ်ဒုးဝံၤ တၢ်ဒုးဝံၤနာ်က့ ကဘီယူၤယူၤန့ၣ်လၢၤဝဲနီၤ တၢ်ကစီၣ်ပာ်ဖျါယဲန့ၣ်လီၤနီၤ. တဲဝဲယဒိၣ်ကလံၤစိးလၢဝဲဒၣ် လါၡိဝ့ၢ်နီၤ ဝ့ၢ်အဃိၣ်အဃၢၤဝးတရံးန့ၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်ဒီး ကဘီယူၤပျီသ့ၣ်တဖၣ်န့ၣ် တၢ်ကးတံာ်ဃာ်ခဲလၢာ်ဝဲန့ၣ် လၢအမုၢ်နံၤမုၢ်သီတအိၣ်ဘၣ်နီၤ ကးဒ်နာ်က့ ယကၣ်သးမံၤအိၣ်ဝဲဒၣ်န့ၣ်နီၤ ဒီး ပှၤလၢမၤဝဲဒၣ် ပှၤဟ့ၣ်ကဘီယူၤလဲၤမၤသ့ၣ်တဖၣ်မ့ၢ်နီၤ ပှၤလၢသမၤသ့ၣ်တဖၣ်န့ၣ် အဝဲသ့ၣ်ပာ်ဖျါဝဲဒၣ်အသိးသ့ၣ်ညါဝဲန့ၣ်လီၤနီၤ. ခီပညီန့ၣ် ကွဲးကဘီယူၤ နဟံးန့ၢ်ကဘီယူၤလဲၤမၤလၢဝဲဒၣ်ကဘီယူၤ အအိၣ်န့ၣ် အခဲန့ၣ် ပှဲၤဃာ်ကဘီယူၤပျီလံအဃိန့ၣ် ကပ့ၤဃာ်လၢပှဲၤသီပှဲၤသီန့ၣ် အဝဲန့ၣ်တဲတဘၣ်ဘၣ်နီၤ အကၣ်သးမံၤနီၤ. ဒီးဖဲတနံၤညါနီၤ လါ July 3 သီ ဂီၤခီ 4 နၣ်ရံၣ်တဘျဲၣ်အဆၢကတီၢ်န့ၣ် တၢ်ဒုးစးထီၣ်ကဲထီၣ်ဖဲလါၡိဝ့ၢ်ဝးတရံးနီၤ တၢ်ဒုးကဲထီၣ်ဆူၣ်ဆူၣ်ကလဲာ်အဃိဒီးနီၤ ကဘီယူၤသ့ၣ်တဖၣ်န့ၣ် တၢ်လဲၤတၢ်က့ၤအကျဲသ့ၣ်တဖၣ်န့ၣ် ကးတံာ်ဃာ်ဝဲဒၣ်အိၣ်ပတုာ်အိၣ်ခဲလၢာ်န့ၣ်လီၤနီၤ. လါၡိဝ့ၢ် ဝ့ၢ်အဃိၣ်အဃၢၤနီၤ ဝးတရံးသ့ၣ်တဖၣ်န့ၣ် ကျိဖးဒိၣ်ဒီးဝဲဒၣ် ကျိဖးဒိၣ် ရှော့တိုက်ဒုံး သ့ၣ်တဖၣ်နီၤ တၢ်ခးဝဲဒၣ်အဆၢတတဲာ်အိၣ်ဒၣ်န့ၣ် ဒီးလၢကဘီယူၤပျီတကပၤနီၤ ဒီးကဘီယူၤ ပှၤဟံးကဘီယူၤတၢ်ဘံၣ်တၢ်ဘၢ ကဘီယူၤပျီဒီး ကဘီယူၤအဝဲဒၣ်တၢ်ဘံၣ်တၢ်ဘၢသ့ၣ်တဖၣ်န့ၣ် တၢ်အါမးခါဆၢတအိၣ်ဘၣ်နီၤ တၢ်အုၣ်ကီၤသးတအိၣ်ဘၣ်ကန့ၣ်အဃိန့ၣ် ခဲန့ၣ် ပပံးဃာ်ဝဲဒၣ် အဝဲဒၣ်ကးတံာ်ဃာ်ဝဲခဲလၢာ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိ ပှၤလဲၤတၢ်က့ၤတၢ်ဖိသ့ၣ်တဖၣ်နီၤ ပှၤလဲၤတၢ်က့ၤတၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢ ပှၤဆါန့ၢ်အကဘီယူၤလဲၤမၤသ့ၣ်တဖၣ်န့ၣ် ခဲန့ၣ် တၢ်ကးတံာ်ခဲလၢာ်န့ၣ် ပှ့ၤတသ့နီတလီၤဘၣ်နီၤ ဒီးကဘီယူၤလဲၤတသ့လဲၣ်န့ၣ် ပှ့ၤန့ၢ်ကဘီယူၤလဲၤမၤသးလဲၤဒ်လဲၣ်နီၤ. ကန့ၣ်အဃိန့ၣ် မ့ၢ်လၢအကဘီယူၤန့ၣ်လၢ Myanmar Airways နီၤ International ဝဲဒၣ် Mega Airline နီၤ ကဘီယူၤသ့ၣ်တဖၣ်န့ၣ် ခဲန့ၣ် ပတုာ်ဝဲခဲလၢာ်လီၤ. အကဘီယူၤန့ၣ်ဝဲဒၣ် အကဘီယူၤ line န့ၣ် ကဘီယူၤကျိၤန့ၣ် အိၣ်ဝဲဒၣ်လွံၢ်ကျိၤနီၤ. လွံၢ်ကျိၤလၢန့ၣ် တၢ်မီထုးထီၣ်ရၤလီၤဝဲလၢဖိသဲစးန့ၣ် အိၣ်တကျိၤလၢကိးဝဲလၢ Fly Wing Dream နီၤ. အဝဲအကဘီယူၤတကျိၤတကျိၤန့ၣ် အဝဲတဟ့ၣ်လီၤကဘီယူၤလဲၤမၤလၢၤဘၣ်နီၤ. ကးပတုာ်ဃာ်ဝဲခဲလၢာ်လံနီၤ အဝဲကဘီယူၤလၢအဝဲသၢကျိၤန့ၣ် တတဲနီတမံၤ တတဲဘၣ်ဆၣ်န့ၣ် ပှၤကးတံာ်ဃာ်ကဘီယူၤပျီလံဘျီန့ၣ် လဲၤတသ့နီတဂၤလၢၤဘၣ်နီၤ. အဘၣ်လၢတၢ်ဒုးကဲထီၣ်န့ၣ် ခါန့ၣ် ပံၣ်မးန့ၣ် ပှၤခးဝဲလၢဝ့ၢ်ပူၤန့ၣ် ခးလီၤခဲလၢာ်လီၤနီၤ ကဘီယူၤပျီန့ၣ်နီၤ. ကဘီယူၤပျီန့ၣ် ပှၤခးလီၤဒီး အဝဲဒၣ် ဒုံးကျည် မ့ၢ်နီၤ, မံၣ်စဲဒုံးကျည် နီၤ, ကျိလၢပှၤယွၤပိာ်ဝဲလဲၣ်နီၤ, အဝဲဒၣ် ပှၤကယွၤတၢ်ယူၤထီၣ်ကျဲန့ၣ်, ခဲအံၤန့ၣ် စးထီၣ်တၢ်ဒုးဖဲမုၢ်ဂီၤန့ၣ် ကံကံကဲလံနီၤ, ဒီးတၢ်လၢပှၤလဲၤနုာ်လီၤခးဝဲဒၣ်လါၡိခဲအံၤန့ၣ် ဒ်သိးတၢ်ကစီၣ်ပာ်ဖျါနီၤ ပှၤဝဲဒၣ် MNDAA မ့ၢ်နီၤ, ကိးကးသုးသ့ၣ်တဖၣ်န့ၣ် ဟဲလီၤနီၤ, ဟဲလီၤန့ၣ် တကးဒံးဘၣ်နီၤ, sorry ဟဲလီၤပာ်ဖှိၣ်မၤသကိးဃုဝဲဒၣ်ဒီး ယိၤဒိၣ်နီၤ, ယိၤဒိၣ်နီၢ်နီၢ်လီၤနီၤ, SSPP SSA နီၤ, တၢ်လၢ SSPP SSA န့ၣ် မ့ၢ်ဝဲလၢကၠီယၢ်စ့ၣ်လၢန့ၣ်နီၤ, အဝဲဒၣ်ယိၤဒိၣ်, ခဲအံၤန့ၣ် မ့ၢ်တၢ်လၢအဝဲသ့ၣ်နီၤ တၢ်လၢယိၤဒိၣ်ကီၢ်န့ၣ် အနီၢ်ကစၢ်န့ၣ် လၢကၠီယၢ်စ့ၣ်သ့ၣ်န့ၣ်နီၤ, တဲလၢကိးကးသ့ၣ် လၢဝးသ့ၣ် လၢမတၤသ့ၣ် လၢ TNLA န့ၣ် အဝဲ မ့ၢ်ဝဲဒၣ်အိၣ်ဝဲလၢယိၤဒိၣ်ကီၢ်စဲၣ်ပူၤလီၤမ့ၢ်နီၤ, တၢ်အမံၤအသၣ်န့ၣ် အိၣ်ဝဲလၢယိၤဒိၣ်ကီၢ်စဲၣ်လီၤမ့ၢ်နီၤ, တၢ်မ့ၢ်ကလုာ်ဒူၣ်န့ၣ် အိၣ်ဝဲဒၣ်အဖုအါမး အိၣ်ဖုန့ၣ်န့ၣ် ကလၢခဲန့ၣ် ယိၤဒိၣ်အကနီၢ်ကစၢ်ဟူထီၣ်ဝဲလံနီၤ, အဘၣ်လၢယိၤဒိၣ်အနီၢ်ကစၢ်လၢအပူၤတ့ၢ်ကွံာ်ခံလါဘျဲၣ်ခါန့ၣ် မၤဝဲဒၣ် တၢ်ပၢၢ်ဆၢမုၢ်နံၤပှဲၤထီၣ်က့ၤနီၤ, တၢ်ပၢၢ်ဆၢမုၢ်နံၤ ယိၤဒိၣ်သုး ယိၤဒိၣ်အသုးမုၢ်နံၤမး 6 နံၣ် 60 ပှဲၤထီၣ်န့ၣ် မၤဝဲဒၣ်ဆၢကတီၢ်ခါန့ၣ်နီၤ, ပှၤကတိၤတၢ်ပၢလၢယိၤဒိၣ်အခိၣ်ခံဂၤတဂၤနီၤ ဒုးအိၣ်ကထၣ်န့ၣ် တဲလီၤဝဲဒၣ်မး ခဲအံၤန့ၣ် ပဝဲဒၣ်သ့ၣ်န့ၣ် ဒီးဒုၣ်ဒါမီၤစိရိၤန့ၣ် ပမၤသကိးတၢ်တသ့လၢၤဘၣ်နီၤ အိၣ်တမံၤလီၤလၢပကဘၣ်ဒုးလီၤ. ဘၣ်လဲၤတဲသကိးတၢ်လၢ နိုင်ငံရေး ဒီးတဲတသ့လီၤ ထံရူၢ်ကီၢ်သဲးတပၤတဲတသ့လၢၤဘၣ်. ကန့ၣ်အဃိန့ၣ် တခဲလၢာ်ပကဘၣ်ဒုးတဲဖျါထီၣ်ယန့ၣ်အဃိန့ၣ် ခဲအံၤန့ၣ် တၢ်ဒုး 1027 စးထီၣ်ဝဲဒၣ်အကူးခံနီၤ ယိၤဒိၣ်အနီၢ်ကစၢ်ဒၣ်တၢ်ပၣ်ဃုာ်မၤသကိးန့ၣ် တၢ်ကစီၣ်န့ၣ်ဟးလၢမၤနီၢ်ဝဲလံမးနီၤ တဲဝဲ ယိၤဒိၣ်အသုးန့ၣ် အါအါကဒီးတၢ်ဟဲလီၤခဲန့ၣ်န့ၣ် ဟဲလီၤဒီးတၢ်ယိၤဒိၣ်သုးန့ၣ် အိၣ်လၢမုၢ်ထီၣ်ဘၣ်မးနီၤ အတၢ်ဟဲလီၤန့ၣ် ကအိၣ်ပှၤလၢကလးညါနီၤ တဖီၣ်ထဲဝဲဒၣ်ယိၤဒိၣ်အသုးန့ၣ်နီၤ တဘၣ်လၢ ND ဘၣ် ND န့ၣ် နီၢ်နီၢ်န့ၣ် တၢ်ဟဲလီၤလၢကထိလီၤနီၤ တဘျုးကထိညါ ခံကထိ သၢကထိဒ်ညါက့ၤ ဟဲလီၤဝဲဒၣ် ဟဲကးဘူးဝဲဒၣ်လါၡိဝ့ၢ်ပူၤပူၤနီၤ တၢ်ဒုးခါနီၤ နာ်က့တၢ်ကစီၣ်အလၢပှဲၤန့ၣ် ပဖျါထီၣ်ဒံးဘၣ်နီၤ နာ်က့ ဘၣ်ဒီး TNLA တပၣ်ဃုာ်မ့ၢ်ပၣ်ဃုာ်န့ၣ် ကကွဲးလီၤပၣ်ဃုာ်မး ခဲအံၤအိၣ်ဝဲဒၣ်လၢ NNDAA ဒီး SSA SSPP နီၤ သုးသၢဖုန့ၣ်နီၤ ဒီး TNLA ဃီဒီး ကဟံးမူဒါလၢန့ၣ် ဒုးဝဲလၢန့ၣ် လီၢ်ကဝီၤဖးလဲၢ်ညါန့ၣ်နီၤ ခီဖျိဝ့ၢ်ယဲၢ်ဖျၢၣ်ညါမးနီၤ အဝဲဒၣ် ကၠီၣ်မဲနီၤ နီၣ်ချိ ဒီးလၢမိၢ်မ့ၣ်မိၢ်ကိၣ် ဒီး မတၤလီၤ ဝ့ၢ်န့ၣ် မၣ်တရၣ်နီၤ မၣ်တရၣ်န့ၣ် ကီၢ်ဆၣ်မးနီၤ ကီၢ်ဆၣ်နာ်က့ဒီး ကီၢ်န့ၣ် အဝဲဒၣ်အဝ့ၢ်ယမးနီၤ အဝဲဟံးဝဲဝ့ၢ် မူဒါဝ့ၢ်ယဲၢ်ဖျၢၣ်ညါမးနီၤ ဒုးဝဲ ဟူးဂဲၤဖဲန့ၣ် TNLA နီၤ မ့ၢ် AA မ့ၢ်ကပာ်ဃုာ်ယၤန့ၣ် AA ဃီဒီး ပှၤတကွဲးဖျါနီၤ တၢ်မၤအိၣ်ဝဲလၢ TNLA အကျါန့ၣ် အိၣ်ဝဲလၢ မန္တလေး PDF နီၤ မန္တလေး PDF ဒ်သိးတဲန့ၣ် အဂံၢ်ဆူၣ်ကတၢၢ်လီၤနီၤ လၢ PDF အကျါန့ၣ် အအိၣ်တၢ်စုကဝဲၤလၢလၢပှဲၤပှဲၤလီၤ ဒီးလၢအထီၣ်သ့န့ၢ်ဝဲမဟါ မန္တရာလၢကဘီယူၤ လံာ်ကြောင်းရာ ကာကွယ်ရေးတပ် နီၤ န့ၢ်ဃုာ်ဒီးကျိခးကဘီယူၤန့ၣ် ခံခိၣ်နီၤ ကျိခးကဘီခံခိၣ်န့ၣ် မ့ၢ်ကျိလၢပာ်ဖှိၣ်ဘၣ်နီၤ အကွၢ်လၢ drone ယနီၤ drone လၢပခးလၢစဲးယၤ ယကွၢ်လၢအကျိန့ၣ် ကမ့ၢ်ပခးလၢစဲးဘၣ်နီၤ အိၣ်ပိာ်စၢၤလၢပာ်ဖှိၣ်ယဲ ဖးဒိၣ်ကံလီၤနီၤ န့ၢ်ဝဲခံခိၣ်န့ၣ် တၢ်ကျိသ့ၣ်တဖၣ်န့ၣ် အဝဲသ့ၣ်န့ၢ်နီၤ အဝဲသ့ၣ်ဟံးလီၤနီၤ အဝဲဒၣ် TNLA န့ၣ် တဟံးဘၣ် တဲလံနီၤ ပှၤတဂၤလၢတဂၤထီၣ်သ့န့ၢ်တၢ်စခါလၢန့ၢ်ဘၣ်တၢ်စုကဝဲၤသ့ၣ်တဖၣ်န့ၣ် တလိၣ်နီၤလိာ်သးဘၣ်နီၤ အဝဲဒၣ်သုထီၣ်န့ၢ်ဒီးသုဟံးလီၤတၢ် အဝဲဒၣ် ဂ့ၤတဂ့ၤန့ၣ် လၢဝဲဒၣ် TNLA န့ၣ် အထီၣ်ဝဲသ့မ့ၢ်န့ၢ်န့ၢ်တၢ်စုကဝဲၤန့ၣ် ကဟ့ၣ်လီၤဝဲလၢ မန္တလေး PDF မး လၢ PDF ဖိသ့ၣ်တဖၣ်နီၤ PDF န့ၣ် တအိၣ်ထဲမန္တလေးတဖု အိၣ်လၢ ဓနုနီၤ DNLA ဒီး PLA အိၣ်တဖုဒ်နီၤ PLA န့ၣ် အဝဲဒၣ် ကမျၢၢ်တၢ်ထူၣ်ဖျဲးသုးမုၢ်ဒိၣ်မးနီၤ လၢအဝဲသ့ၣ်ကီၢ်ပယီၤတပၤန့ၣ် ကန့ၣ်အသိးန့ၣ် ကီၢ်ပယီၤခၢၣ်သးနီၤ မန္တလေး တိုင်း စစ်ကိုင်း မကွေး တပၤန့ၣ် တၢ်ဒုးကစးထီၣ်ဆူၣ်ဆူၣ်က့ၤ ခံမံၤတမံၤလၢ ယိၤဒိၣ်ကလံၤစိးဒီး လါၡိ အထီၣ်သ့ဝဲန့ၣ် လါၡိလီၤဒီး ကဟဲဆဲးဝဲဒၣ် ပြင်ဦးလွင် မးနီၤ ပြင်ဦးလွင် လီၤဒီးကလီၤဝဲ မန္တလေး နေပြည်တော် လၢာ်လၢာ်နီၤ နာ်က့လၢ မန္တလေး နေပြည်တော် တတဲဘၣ်နီၤ ပှၤလၢ အပဲာ်ထံနီၤဖးတၢ်န့ၣ် တၢ်ဃုလါကတီၢ်ကဘိမးနီၤ တၢ်ခဲလီၤနံၣ်တဝၢ်လံမးနီၤ စးထီၣ်လါ July တုၤလၢလါ December အလၢာ်န့ၣ် ဃုလါကတီၢ်ကဘိန့ၣ် 1027 တၢ် operation န့ၣ် ယိၤဒိၣ်ကီၢ်စဲၣ်ဒီတဘ့ၣ်န့ၣ် ကမၤဝဲလၢ မီၤစိရိၤန့ၣ် ကင်းစင်ရေး မးနီၤ ကင်းစင် တအိၣ်နီတဂၤလၢၤပကဲလီၤနီၤ လါၡိမ့ၢ်န့ၣ်လီၤန့ၣ် လၢနပၤန့ၣ် ကအိၣ်ဒ်န့ၣ်လၢနဝ့ၢ်န့ၣ် တောင်ကြီး နီၤ တောင်ကြီး ဒီးလဲၤလၢတၢ်ဆံးလဲၣ်လၢနပၤ လဲၤက့ၤလၢကီၢ်ဆၢလၢနပၤ လီၤက့ၤလၢ ယဝဲဒၣ်ယိၤဒိၣ်ဟီၣ်ကဝီၤတနီၣ်လံမးနီၤ မ့မ့ၢ်လၢခဲအံၤန့ၣ် လါၡိန့ၣ် ကဲဝဲလၢ NND လီၢ်ကဝီၤမးနီၤ လၢအပူၤတ့ၢ်န့ၣ် ပှၤကထီၣ်ရှဲလၢအပျးလၢန့ၣ်လံဧါ နီၢ်နီၢ်န့ၣ် အလဲၤ ကွၢ်ဆၢၣ်မဲာ်လိာ်သးတုၤလၢလါၡိဝ့ၢ်လံမး ခီဖျိလၢတရူး အတၢ်ကျဲၤအဃိန့ၣ် ပှၤတဒုးလၢၤဘၣ် ပစဲးအိၣ်ပဒုၣ်ဝဲအဃိန့ၣ် ဒီးခဲအံၤန့ၣ် စးထီၣ်ယါန့ၣ် ဘၣ်ထီၣ်လီၢ်ကဝီၤန့ၣ် မ့ၢ်လၢ NND လီၢ်ကဝီၤအဃိန့ၣ် NND ဟဲလီၤဒုးလၢကစၢ်လီၤနီၤ ပှၤတကးဒံးဘၣ်ပာ်ဖှိၣ်မၤသကိးဝဲဒၣ် ပတဲကိးလၢယိၤဒိၣ်နီၤ SSA အဝဲဒၣ် ရှမ်း မးနီၤ ရှမ်း အဝဲဒၣ် အ party နီၤ မ့ၢ်ဝဲတၢ်ကစီၣ်လၢအမုာ်န့ၣ်လီၤနီၤ ဒီး တၢ်ဒ်န့ၣ်အသိး တၢ်ဒုးကဲထီၣ်ဝဲဒၣ်အဝဲအံၤနီၤ မန္တလေး ဒီးလါၡိ ဒီးမူစဲးအကျဲသ့ၣ်တဖၣ်န့ၣ် ခဲန့ၣ် တၢ်ကးတံၢ်ဃာ်ဝဲကၠီလံနီၤ တဲဝဲလါၡိနီၤ မန္တလေး လါၡိ မူစဲး ကျဲကျိၤသ့ၣ်တဖၣ်န့ၣ် ကးအဝဲဒၣ်အိၣ်ပတုာ်ကွံာ်သးကၠီလံနီၤ ဒီးလီၤသ့နံၤကျဲဟဲနုာ်သ့ၣ်တဖၣ်နာ်က့န့ၣ် တၢ်ဘံၣ်တၢ်ဘၢတခီန့ၣ် အဝဲဒၣ် တၢ်ဘံၣ်တၢ်ဘၢန့ၣ် အဝဲဒၣ် တၢ်လၢသ့နံၤအီၤဒီးလၢ TNLA နီၤ TNLA ဖဲန့ၣ် လဲၤကးတံၢ်ဃာ်ဝဲက့ၤနီၤ ဒီးလၢ အဝဲဒၣ်နၢ်ပီၣ် မါယဲၢ်နီၤ မါယဲၢ်ကါကျိၤန့ၣ် လါၡိဒီးတၢ်ယါ ကျဲသ့ၣ်တဖၣ်နာ်က့န့ၣ် တၢ်ဘံၣ်တၢ်ဘၢသ့ၣ်တဖၣ်နာ်က့န့ၣ် ကျဲတၢ်ဘံၣ်တၢ်ဘၢတအိၣ်လၢၤဘၣ်နီၤ တၢ်န့ၣ် ကျိထံဖိကီၢ်ဖိန့ၣ် တလိၣ်လဲၤဘၣ်ခါန့ၣ် ပှၤတဘၣ်လဲၤနါစိၤနီတဂၤတဂ့ၤ ကျဲလၢပာ်ဖျါဝဲကျဲသ့ၣ်တဖၣ်န့ၣ် ပှၤတဘၣ်လဲၤနါစိၤတဂ့ၤနီၤ အဝဲမ့ၢ်တၢ်ကစီၣ်လၢလါၡိ ပှၤထီၣ်သ့ဝဲလါၡိဝ့ၢ်တၢ်ကစီၣ်လံနီၤ ဒီးပှၤဝဲန့ၣ် ဒ်သိးပတဲန့ၣ် ပှၤထီၣ်သ့ဝဲဒၣ်လီၢ်တၢ်ကျဲ ထီၣ်သ့ဒၣ်ဝ့ၢ်နီၤ မ့ၢ်အိၣ်သ့တဲဝဲဝ့ၢ်ဖးဒိၣ်န့ၣ် မ့ၢ်ဝ့ၢ်ဖိကဲ ဒ်သိးလၢအဝဲဒၣ် ကီးတရံး ဘၣ်နၤ တၢ်လါၡိန့ၣ် ဒိၣ်နီၢ်ကီၢ်သူလ့ၤဖးဒိၣ်ဒီး လါၡိဒီးမံၤဒိၣ်ရၣ်နီၤ, ဒီးယိၤဒိၣ်ကလံၤစိးဒီး တၢ်လဲၤထီၣ်လဲၤထီအိၣ်လၢညါညါလံနီၤ, ခံမနုၤန့ၣ် အဝဲသ့ၣ်တၢ်ထီၣ်ကျဲန့ၣ် လၢပူၤကွံာ်မးနီၤ အဝဲသ့ၣ်န့ၣ် ကူကျဲမၤကၤဒီးသ့ၣ်မူပူၤယဲန့ၣ် တၢ်လဲၤထီၣ်လဲၤထီအိၣ်မးနီၤ ပတဲယဲန့ၣ် တဘျီယကစဲးတဲလၢဘၣ်ဃးဒီးလၢ ပကီၢ်သူလ့ၤပၢပြးလီၢ်ကဝီၤမးနီၤ, မ့ၢ်ဝဲဒၣ်ကီၢ်သူလ့ၤပၢပြးလီၢ်ကဝီၤန့ၣ် တၢ်ကစီၣ်မ့ၢ်ဖျါထီၣ်န့ၣ် အတမုာ်ဘၣ်န့ၣ် ဘၣ်တဲယဲန့ၣ်, တဲယဲလဲၣ်နီၤ, တဲဝဲဒၣ် KNU တပ်မဟာ 6 နဲ့ တပ်မဟာ 7 နယ်မြေတွင် စစ်ကောင်စီဘက်မှ ပုံစံမျိုးစုံဖြင့် ဝင်ရောက်ထောက်လှမ်း ခီဖျိပဝဲဒၣ် KNU ပၢပြးလီၢ်ကဝီၤ မ့ၢ်သုးက့ 6 ဒီးသုးက့ 7 နီၤ, လီၢ်ကဝီၤန့ၣ်နီၤ, ဒုဒီးသုးမီၤစိရိၤတကပၤန့ၣ် ဟဲဃုသ့ၣ်ညါတၢ်နီၤ, ခီဖျိ တၢ်မဲာ် ပှၤလၢကဲတၢ်မဲာ်ချံတဖၣ်နီၤ ဟဲနုာ်လီၤဝဲလၢပဝဲဒၣ်သုးက့ 6 သုးက့ 7 န့ၣ် ဟဲဃုသ့ၣ်ညါတၢ် လၢ ပုံစံမျိုးလၢ အပျိးလဲအသးလၢ အကလုာ်ကလုာ်မးနီၤ, တၢ်ကစီၣ်ပာ်ဖျါနီၤ, ပဝဲဒၣ်ကညီဒီကလုာ်စၢဖှိၣ်ရၤ မ့ၢ်ဝဲဒၣ် KNU သုးက့ 6 ဒီးသုးက့ 7 လီၢ်ကဝီၤကိးပူၤအံၤနီၤ, ဒီးဒုသုးမီၤစိရိၤတဖၣ်အံၤန့ၣ် သူဝဲဒၣ်အပျိးလဲအသးလၢအကလုာ်ကလုာ်နီၤ ဟဲနုာ်လီၤ ဃုသ့ၣ်ညါတၢ်မးနီၤ, ဟဲဃုသ့ၣ်ညါတၢ်လၢပဝဲဒၣ်ကီၢ်သူလ့ၤပၢပြးလီၢ်ကဝီၤန့ၣ် အိၣ်ဝဲဒၣ်အဂ့ၢ်န့ၣ် အဝဲဒၣ်တၢ်ပၢဆှၢကရူၢ်ရၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ, ဒုဒီးသုးမီၤစိရိၤဟဲဃုသ့ၣ်ညါတၢ်သ့ၣ်တဖၣ်န့ၣ် ဟဲဝဲလၢအနီၢ်နီၢ်န့ၣ် ဟဲလၢအခိၣ်ဒိၣ်လီၤနီၤ, ပှၤလၢအပတီၢ်အိၣ်မးနီၤ, ဒီးယဲသ့ၣ်တဖၣ်န့ၣ် ပှၤလၢအပတီၢ်အိၣ်နီၤ, ဒီးဘျီဟဲပျိးလဲအသးမးနီၤ, တမ့ၢ်ဟဲသဝီဖိအန့ၣ်နီၤ, ဟဲဝဲလၢအပျိးလဲအသးကလုာ်ကလုာ်အဖီခိၣ်န့ၣ် ဟဲဝဲဒၣ်န့ၣ်လီၤနီၤ. ဟဲဝဲ အပုံစံဃီန့ၣ်ဒၣ်, ဟဲဝဲလၢပှၤဟဲပှ့ၤကျီၢ်ပှ့ၤပနၢ်အပုံစံအိၣ်ယဲနီၤ, ဒီးဟဲလၢပှၤဟဲပှ့ၤခိၣ်သူဒၣ်, ဒီးခိၣ်သူဒီးနဟးဃုပှ့ၤခိၣ်သူလၢကစၢၢ်ကျါ ပှၤကဆါနၤဝဲလၢပှၤကညီ ပှၤကညီကစၢၢ်ကျါန့ၣ် တဆါခိၣ်သူဘၣ်နီၤ, ကစၢၢ်ခိၣ်သူဒၣ်န့ၣ် ပှၤက လီၤဆိကမိၣ်ယါန့ၣ်အဃိနီၤ, ဒီးဟဲဆါဝဲဒၣ် ယံၤကဲယါမးနီၤ, ပှၤဆါအဲၣ်တ့ၢ်သ့ၣ်တဖၣ်မးနီၤ, ဒီးဟဲဆါဒီးဖီဒၣ် ဒီးဖီဒီးပှၤကစၢ်တၢ်လီၢ်တၢ်ကျဲဒီးပှၤကစၢ်သူၣ်ဝဲလၢဟဲဆါဝဲဒၣ်နီၤ, ဖီလၢပဆိးလၢမ့ၢ်ခိၣ်လီၢ်ဂီၢ်ဒီး နသူၣ်လီၤလၢကစၢ်ကရၢၢ်ပူၤ, နဟ့ၣ်လီၤလိာ်သးန့ၣ်ဒီဒိၣ်ထဲနီၤ, အဒိလီၤဟဲဒီးဝဲလၢကါနီၤ, ဟဲလၢကါယဟဲဆါဒီးတၢ်ဂီၤမူခွဲးနီၤ, ဒီးတၢ်ဂီၤမူခွဲးန့ၣ် ပှၤသူဝဲဒၣ် CD သ့ၣ်တဖၣ်န့ၣ်, ဒီးခါဆၢကတီၢ်ခါအံၤ ပတထံၣ်တသူလၢၤဘၣ်နီၤ, CD ဒီးတအိၣ်လၢၤဘၣ် ဃုပှ့ၤမးတဘၣ်လၢၤဘၣ်, CD ခွဲး တၢ်ဂီၤမူခွဲးန့ၣ် အိၣ်ဒီးပကပျးစဲးအီၤလၢၤဘၣ်နီၤ, ပကဆါလိာ်ကွၢ်လဲၤက့ၤနၤ ပတူၢ်လီၤလၢ phone နီၤ လိၣ်တၢ်မိၣ်ကွၢ်သးတၢ်ဂီၤမူနီၤန့ၣ် နဖျါထီၣ်ဖဲန့ၣ်လၢကၠီမးနီၤ, ဟဲဝဲဒၣ် ပုံစံ ကန့ၣ်နီၤ, ဟဲဝဲလၢ ဟဲကူလဲၤမၤကၤလၢဟဲကဲဝဲ ဟဲပှ့ၤကျီၢ်ပနၢ်မးနီၤ, ဟဲပှ့ၤခိၣ်သူဒၣ်, ဟဲဆါအဲၣ်တ့ၢ်နီၤ ဟဲဆါဝဲဒၣ်ယံၤကဲယါနီၤ, ဟဲဆါဝဲဒၣ်ဖီသ့ၣ်တဖၣ်, ဟဲဝဲဒီးကါဒီးဟဲဆါဝဲတၢ်ဂီၤမူခွဲးသ့ၣ်တဖၣ်, ဟးဆှၣ်တၢ်မးနီၤ, ဟးတ လဲၤလဲၤဒီး ဟးဆှၣ်လၢပဟးဆါတၢ်လဲၤတဝီတဖျၢၣ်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 န့ၣ်, တဲဝဲဒၣ်ဟးဃုသ့ၣ်ညါဝဲတၢ်န့ၣ်လီၤနီၤ. ဒီးပှၤလၢဟဲဃုသ့ၣ်ညါတၢ်သ့ၣ်တဖၣ်န့ၣ် ပဝဲတၢ်ပၢဆှၢကရူၢ်ရၢန့ၣ် ဖီၣ်န့ၢ်ဝဲန့ၣ်တနီၤလံနီၤ. တၢ်မဲာ်ချံမး ဖီၣ်န့ၢ်တၢ်မဲာ်ချံတနီၤလံ. ပှၤဃုသ့ၣ်ညါ ဃုသမံသမိးန့ၣ် မ့ၢ်တၢ်မဲာ်ချံ. ကန့ၣ်အသိးန့ၣ် တၢ်မဲာ်ချံသ့ၣ်တဖၣ်န့ၣ် ဃုသ့ၣ်ညါတၢ်လၢပဝဲသုးက့ 6 ဒီးသုးက့ 7 အပူၤအါဂီၢ်န့ၣ် အတၢ်ပညိၣ်ပူထီၣ်တခါနီၤ. သုးက့ 7 န့ၣ် ပှၤတိၢ်အီၤလၢပှၤကမၤလံန့ၣ် သုးက့ 7 သ့ၣ်တဖၣ်တဒုးတၢ်ဒံးဘၣ်နီၤ. တၢ်မ့ၢ်တဒုးဘၣ်ဒီး ပမၤလၢအကစၢ် အတၢ်ရဲၣ်တၢ်ကျဲၤယဲၢ်မးတယဲၢ်နီၤ. ဒီး တၢ်အိၣ်သးန့ၣ် တလီၤဃုသ့ၣ်ညါဘၣ်န့ၣ် မ့ၢ်တၢ်ဆၢခဲလၢာ်န့ၣ် နသ့ၣ်ညါခဲလၢာ်နီၤ. ဒီးခဲအံၤတကးဒံးဘၣ်လၢမဲၢ်တဝီကျဲနာ်က့န့ၣ် ဒ်သိးပတဲက့ၤအိးထီၣ်ကဒါဝဲမးနီၤ. က့ၤအိးထီၣ်ကဒါဝဲန့ၣ် ကန့ၣ်အဃိန့ၣ် တၢ်နမၤကူၣ်လဲၤမၤကၤလဲၤကၢ်နဘျီန့ၣ်ယါ တၢ်မဲာ်ချံန့ၣ် ဟဲနုာ်လီၤဝဲလဲၤလၢပှၤကျါလဲၤကူၣ်လဲၤမၤကၤလဲၤသ့ခဲလၢာ်မး. တဘၣ်လၢတၢ်မဲာ်ချံဘၣ် ဟဲဝဲလၢသုးခိၣ်ဖးဒိၣ်လၢအတဲမူန့ၣ် ဟဲလၢအကျါန့ၣ် နသ့ၣ်ညါအမဲာ်သၣ်ဘၣ်ဒါန့ၣ် ဟဲပၢၤကျဲန့ၣ် နမ့ၢ်အိးထီၣ်အဝဲဒၣ်စံးဘီယ့ကျဲပှၤလဲၤပှၤက့ၤလီၤနီၤ. ပတဲလၢဝဲဒၣ်မဲၢ်တဝီကျဲပှၤအိးထီၣ်တၢ်စံးဘီယ့ကျဲ ယတဲဘၣ်ထွဲဃုာ်န့ၣ်တက့ၢ်. တၢ်ကစီၣ်ကျါန့ၣ် ပှၤတဲဝဲလၢကလံၤကျါန့ၣ်အိၣ်အါမးက့ၢ်. တၢ်ကစီၣ်ဒီး နအိးထီၣ်ဝဲဒၣ်တၢ်ကူၣ်လဲၤမၤကၤကျဲလံဘျီဒီး နလဲၤက့ၤသ့ နပှ့ၤသ့ဆါသ့မးနီၤ. တၢ်လၢအိးထီၣ်လံန့ၣ် တၢ်မၤလၢ တၢ်ကစီၣ်န့ၣ် ဟးလၢတဲဝဲဒၣ်လၢကါဖးဒိၣ်ဟဲလီၤန့ၣ် တနီၤနီၤန့ၣ် ပှၤဖီၣ်ဝဲဒၣ်ပှၤ အနီၢ်နီၢ်န့ၣ် ပှၤဖီၣ်ဝဲန့ၣ် တဘၣ်လၢတၢ်သိၣ်တၢ်သီအိၣ်တမံၤမံၤ, မ့မ့ၢ်လၢအဟဲဝဲလၢတဘၣ်တၢ်သိၣ်တၢ်သီန့ၣ် ပှၤတဖီၣ်ဘၣ်. အဝဲဒၣ် တၢ်လၢတၢ်ဖိတၢ်လံၤန့ၣ် ဆှၢကီၢ်တဘ့ၣ်တဘ့ၣ်န့ၣ် အဝဲဘၣ်ဘျးဃုာ်ဒီးဝဲဒၣ်ခိသၢနီၤ, စူးလၢကီကီနီၤ ယကွဲးဒၣ်နီၤ. တၢ်သ့ၣ်တဖၣ်န့ၣ် ကဘၣ်အိၣ်ဒီးအလဲၤမူလဲၤမၤကနၤလီၤ. တဘၣ်တဲလၢမဲၢ်တဝီဘၣ်နီၤ, ဝဲဒၣ်သီလၢထၣ်န့ၣ် ပခီဖျိဘၣ်တဘျုးနဘျုးလါလံ. တၢ်ဖိတၢ်လံၤမ့ၢ်ဟဲလၢဟုသးန့ၣ် ထၢ 50 ဆၢဖိခိၣ်န့ၣ် ပအိၣ်ဒီးလံလဲၣ်, လံဘျီန့ၣ် နလီၤထံချံတန့ၢ်တန့ၢ်ဘၣ်နီၤ. မ့မ့ၢ်လၢပှၤဟဲပှ့ၤအဆါဝဲ လွံၢ်ထၢၣ် ယဲၢ်ထၢၣ် 10 တုၤလၢ 20 န့ၣ် နဝံလီၤ တၢ်မၤတဘၣ်တီလီၤလၢကါဘၣ်. ပှၤကညီတဘၣ်ဝံလီၤတုၤလၢချံတန့ၢ်လၢချံပူၤလီၤ ပှၤခီဃာ်လဲၤသ့ၣ်နပာ်လီၤန့ၣ် တၢ်တဲအါဒိၣ်ဘၣ် အတၢ်သိၣ်တၢ်သီန့ၣ်အိၣ်ဒ်န့ၣ်မ့ၢ်နီၤ. တၢ်လၢထံကီၢ်တဘ့ၣ်န့ၣ် တၢ်ဘံၣ်တၢ်ဘၢန့ၣ် ဘၣ်ထိန်းချုပ်ဝဲန့ၣ် မ့ၢ်တထိန်းချုပ်ဘၣ်န့ၣ် တၢ်ခိၣ်တၢ်သွဲကန့ၢ်ဘၣ်. တၢ်လၢထံကီၢ်န့ၣ်ဒီး နသူၣ်ထီၣ်န့ၣ် သူၣ်ထီၣ်လၢတၢ်ခိၣ်တၢ်သွဲမး. ကန့ၣ်အဃိန့ၣ် အဝဲသ့ၣ်န့ၣ်ပှၤန့ၣ် ဆိကမိၣ်သးတၢ်ဖိတၢ်လံၤန့ၣ် မ့ၢ်ဟဲလီၤဝဲလၢ ကါဖးဒိၣ်မး လၢဖီၣ်မး တဲလၢ ကါခံကထၢသ့ၣ်တဖၣ်န့ၣ် မ့ၢ်ဟဲဘၣ်ဖုးန့ၣ် ဒီးအဝဲ လဲၤဆးလီၤထံကီၢ်န့ၣ် လၢချံတန့ၢ်တန့ၢ်ဘၣ်. အန့ၣ် အတၢ်သိၣ်သီယမး ကဘၣ်ပာ်လီၤဝဲလၢတၢ်လီၢ်တတီၤတီၤမး လၢအဝဲဒၣ် ကိၣ်ဒီးမ့တမ့ၢ်လၢပှၤဟံၣ်ဖိဃီလၢမုၢ်တနံၤပာ်လီၤဖဲန့ၣ်ဝံၤလီၤန့ၣ် အဝဲဒၣ်ကဘၣ်တီလီၤက့ၤလၢကါဖိဒီးနီၤ. တီလီၤလၢကါဖိနာ်က့ ဒ်သိးပတဲမုၢ်ကီၢ်န့ၣ် ကဘၣ်အိၣ်ဝဲဒၣ်အလံာ်အလဲၢ်မူဒါဒ်န့ၣ်. မ့မ့ၢ်ကါဖးဒိၣ်န့ၣ် အလံာ်အလဲၢ်န့ၣ် ဘၣ်တမျိုးဒီးနီၤ. ဒ်သိးလၢနတီထီၣ်ဖီလံာ်အါမး သူၣ်သးထၢၣ်မ့ၢ်လီၤလၢအကယၤလၢကထိသ့ၣ်မးန့ၣ် လံာ်န့ၣ် ကဘၣ်လဲၤဟံးလၢ ကီၢ်ရ့ၣ်နီၤ လၢကၠၢ်ဝါန့ၣ်နီၤ. ပှၤ sign ထိတၢ်န့ၣ် ကဘၣ်လၢဖုဝၣ်လီၤနီၤ. အပတီၢ်ထဲန့ၣ်ညါဘၣ်. မ့မ့ၢ်လၢ စိလီၤကါကီၢ်အိၣ်န့ၣ် နဟံးတန့ၢ်ဘၣ်. တၢ်လၢလံာ်အုၣ်သးလၢတၢ်ခိတၢ်သွဲ အဘၣ်အနုညါသ့ၣ်န့ၣ် ဘၣ်ဟံးလၢဖုဝၣ်နီၤ. တၢ်လၢမ့ၢ်စိလီၤကါကီၢ်န့ၣ် အိၣ်တမံၤလၢပှၤဟံးမ့ၢ်ပှၤပျးလီၤ လံာ်အုၣ်သးမ့ၢ်အိၣ်လၢပှဲၤန့ၣ် အပျဲလဲၤဝဲဒ်န့ၣ်တၢ်လီၤနီၤ. ဒီးတၢ်ခိတၢ်သွဲန့ၣ် အထၢဝဲ ပတဲကဲန့ၣ်မ့ၢ်နီၤ. ဒီးပှၤတဲဝဲန့ၣ် အိၣ်မံၤဝဲဒၣ် တၢ်ဖိတၢ်လံၤန့ၣ် မ့ၢ်အတီဒီးမတၤလဲၣ် မုၢ်နၤတီလီၤလၢမုၢ်နၤခီ, အန့ၣ်ခါတီလၢမုၢ်နၤခီန့ၣ် မ့ၢ်တၢ်ဖိတၢ်လံၤလၢအတဖိးသဲစးဘၣ်န့ၣ် ကအိၣ်ဃုာ်မ့ၢ်နီၤ. ခီမ့ၢ်တၢ်ဖိတၢ်လံၤလၢအတဖိးသဲစးဘၣ်န့ၣ် ပမ့ၢ်တဲခဲလၢာ်တဲတဂ့ၤဘၣ်နီၤ, ကဘၣ်ပၣ်ဃုာ်ဝဲမ့ၢ်နီၤ. ဒီးတၢ်လၢ ဥပဒေ ဆန့်ကျင်ဘက် ပတဲယမ့ၢ်နီၤ. ကန့ၣ်အဃိန့ၣ် တီလီၤမုၢ်နၤခီဒီး တီနီၢ်ဘၣ်ဆၣ်နာ်က့န့ၣ် အဟံးန့ၢ်တၢ်နၢ်ပၢၢ်ဒီးဖဲလီၢ်ကဝီၤဖဲန့ၣ်နီၤ, ဒီးသုးအိၣ်တၢ်မဲာ်ညါဂ့ၤမတၤန့ၣ် တၢ်ကျါန့ၣ် ပှၤတဲကျၢၤပာ်ကၠီလံ. နတဲကျၢၤဘၣ်န့ၣ် နလဲၤတီလီၤဘူၣ်ဧါ, နတီပှၤဟဲလူၤဒီးပှၤသ့ၣ်ညါတၢ်ပၠးဝဲနီၤ. တၢ်အိၣ်သးန့ၣ် မၤသးညါတၢ်လၢထံကီၢ်ဆၢပှၤကူၣ်လဲၤမၤကၤန့ၣ် ကီၢ်ဆၢတဲာ်န့ၣ် အဝဲအတၢ်သိၣ်တၢ်သီအိၣ်ဒ်န့ၣ် ပသ့ၣ်ညါတၢ်ခါန့ၣ် တမ့ၢ်လၢပှၤမၤလံၣ်အီၣ်မၤလီအီၣ်ပှၤဟဲ ပှၤနုာ်လီၤဆါတၢ်လၢတဘၣ်သိၣ်သီန့ၣ် တမ့ၢ်ဘၣ်. အတၢ်သိၣ်တၢ်သီန့ၣ် အိၣ်တၢ်မၤလၢတမ့ၢ်ဝဲလၢ ဂ့ၤဖးဒိၣ်ဘၣ်နီၤ. မ့မ့ၢ်လၢဂ့ၤဖးဒိၣ်ဒ်သိးလၢ မဲဆီးမၠၣ်ဝတံၤဒီး ကဲဂ့ၤဖးဒိၣ်မ့ၢ်နီၤ, ပှၤနုာ်လီၤလၢကါဖးဒိၣ် ပှၤတီထီၣ်ဝံၤလီၤ တၢ်ဖိတၢ်လံၤပာ်မတၤမတၤဒီး ပှၤဟ့ၣ်လီၤဒီး အဝဲဒၣ်အစရီသတီၢ်မတၤဝံၤလီၤဒီး ပှၤဟံးန့ၢ်ဘၣ်နုာ်ယၣ်ဝံၤလီၤဒီး လၢန့ၣ် ပှၤစဲလီၤပှၤမံၤသၣ်ဝံၤလီၤ ပှၤလိာ်တၢ်ခိတၢ်သွဲအိၣ်ဒီးဖၠၣ်ပဲန့ၣ်ဝံၤလီၤ နလဲၤသဘျ့လီၤမး တၢ်တြီအိၣ်နီတမံၤဘၣ်. လၢခီန့ၣ် အပတီၢ်ယါန့ၣ် တအိၣ်ဒံးဘၣ် ကအိၣ်ဝဲလၢ နီၢ်နီၢ်စူ အိၣ်ထီၣ်တြဲၤလၢဒ်စိလီၢ်ကီၢ်ခဲလၢာ်အိၣ်ဧါ, တၢ်ဖးယံၤညါမ့ၢ်လီၤအိၣ်ဝဲဒ် အဝဲဒၣ်လီၢ်ကျဲန့ၣ် အိၣ်လၢမဲဆီးမး ပတဲနီၤ, အိၣ်လၢမဲဆီးဒီးကဟဲလီၤဝဲတုၤလၢဟံၣ်န့ၣ် ကဘၣ်ဟဲမံဟဲအီၣ်ဖဲန့ၣ် ပှၤမူဘၣ်မူနၤကျါန့ၣ် အကဟဲမံဟဲအီၣ်ပတီၢ်တၢ်န့ၣ် ယဆိကမိၣ် အတၢ်တမုာ်ဘၣ်ဘၣ်. နမ့ၢ်လိၣ်ဘၣ်လံာ်အုၣ်သးန့ၣ် ကဘၣ်လဲၤဟံးလၢမဲဆီးန့ၣ်လီၤ. နဟံးမ့ၢ်ဝံၤလီၤန့ၣ်ယါ နကတီလီၤတၢ်န့ၣ် ဖဲပှၤကဆဲးကွၢ်တၢ်လဲၤမၤန့ၣ် အိၣ်လၢတဘၣ်မူမူဒါလၢ အဝဲဒၣ် ထၣ်ဖးမးနီၤ, ထၣ်ဖးဒီးပလံၤအိၣ်က့ဒီးခံမံၤတမံၤဒီး မ့တမ့ၢ်န့ၣ် အဝဲ ထၣ်ဖးပလံၤနီၤ အီစီၤနီၤ, အီစီၤန့ၣ်အိၣ်က့ တကးဒံးဘၣ် အီဘီတီသ့ၣ်န့ၣ် အမူဒါခဲလၢာ်နီၤ. အဝဲဒၣ် လၢညါပူၤတ့ၢ်ဖဲသီၣ်ထၣ်န့ၣ် စိလီၢ်ကီၢ်ကီၢ်မ့ၢ်ကွဲးလဲၤမၤတကျၢၤန့ၣ် လဲၤဟံးလၢအီဘီတီမးကွဲးသ့ခဲလၢာ်နီၤ. ပှၤထုးထီၣ်ပာ်န့ၣ် အကစၢ်မးနီၤ. ခီမ့ၢ်လၢထုးလၢသးန့ၣ် အဝဲဒၣ်တလိၣ်လၢအခိအသွဲထဲန့ၣ်ဘၣ်နီၤ. တၢ်ဖိတၢ်လံၤမ့ၢ်တလၢယဲၢ်ကလးပှ့ၤဘၣ်န့ၣ် နကွဲးလီၤ အလံာ်တဘ့ၣ်မး ခီပညီလဲၤမၤတဘ့ၣ်နီၤ တၢ်ဖိတၢ်လံၤဝဲန့ၣ် တတုၤဝဲ တလၢယဲၢ်ကလးဘၣ်မး. ကန့ၣ်နဘၣ်ဟ့ၣ်လီၤအဝဲဒၣ် တဲလၢတၢ်ခိတၢ်သွဲတမ့ၢ်ဘၣ် ကၣ်ထမံကွၢ်နီၤ, ကၣ်ထမံန့ၣ် ခီပညီနလဲၤကွဲးလံာ်လဲၤမၤတဘ့ၣ် အဝဲဒၣ်အလံာ်အုၣ်သးဝဲမး တပီၢ်ခံပီၢ်န့ၣ် ပဟဲလီၤန့ၣ် မ့မ့ၢ်တၢ်ခိတၢ်သွဲန့ၣ် ဟဲလၢယၤကဲနိမးနီၤ. တၢ်ဖိတၢ်လံၤပှၤဆှၢလၢကီၢ်ချၢန့ၣ် အစှၤကတၢၢ်န့ၣ် 700 လၢ 1000 ကယၤ ကယဲၢ်ကလး မ့ၢ် 700 လၢဒွးမး ဆၢမ့ၢ်ယဲၢ်ပီၢ်ညါန့ၣ် နဘၣ်လိာ်အခိၣ်သွဲနီၤ. နတဲလၢအခိၣ်သွဲတဲတသ့ဘၣ် တၢ်န့ၣ် တဲဝဲလၢကၣ်ထမံန့ၣ် ခီပညီ နလဲၤကွဲးလံာ်အုၣ်သးအလဲမးနီၤ ကၣ်အဲကစၢ်နီၤ ပှၤကွဲးတၢ်အလဲ ဘၣ်တဲန့ၣ် နမ့ၢ်တဲလၢတၢ်ခိတၢ်သွဲတဘၣ် တၢ်ခိတၢ်သွဲန့ၣ် ဒ်သိးပတဲန့ၣ် 700 1000 ကယၤ 1000 ကယၤ ယဲၢ်ကလးဒီး 50,000 ဒီး နမ့ၢ်ဟ့ၣ်လီၤ အန့ၣ်တတုၤဘၣ်လၢပီၢ်လီၤမး တၢ်န့ၣ် ကဲတၢ်ကၣ်ထမံန့ၣ်နီၤ. မ့မ့ၢ်လၢနတီလီၤတၢ်လၢလီၢ်ဟိလီၢ်ဆံးလီၢ်လၢနတီလီၤသိသ့ၣ်တဖၣ်န့ၣ် နဘၣ်လိာ်အခိၣ်သွဲကန့ၣ် ကန့ၣ်သိသ့ၣ်တဖၣ်န့ၣ် အပှ့ၤတဒိၣ်ထဲန့ၣ်ဘၣ်နီၤ လၢပှၤဟံးလၢထံဂုၤကီၢ်ဂၤန့ၣ် အပှ့ၤဒိၣ်လၢတၢ်ခိတၢ်သွဲန့ၣ်ခဲလၢာ်လီၤနီၤ. အန့ၣ်ကမ့ၢ်ဆှၢလီၤသ့ၣ်တဖၣ်နခိၣ်န့ၣ် နသိန့ၣ် အဒိအသလံ 30 နီၤ ပှၤမ့ၢ်ဟ့ၣ်ဒၣ် 700 န့ၣ် 700 ဒီး 7 ဘးနီၤ, 7 ဘးဒီး 10 ဃီဒီး 7 ဆိဒီး အကအါထီၣ်န့ၣ် တဘး 2 ဘးမးနီၤ, အခိၣ်သွဲန့ၣ် လၢစဲန့ၣ် အဝဲန့ၣ်တၢ်အိၣ်သးန့ၣ် ကမၤသးဒ်န့ၣ်မးနီၤ, တဲပၠးဘၣ်ယမိၢ်ပှၢ်သရၣ်သမါ တနီၤနီၤန့ၣ် ပှၤတဲအါထီၣ်လၢကလံၤကျါရၣ်နီၤ, ဘၣ်ဃးမဲာ်တဝီ ပှၤအိၣ်ထီၣ်ဝဲဒၣ် တၢ်ကူၣ်လဲၤမၤကၤကျဲမးနီၤ, အနီၢ်နီၢ်န့ၣ် တမ့ၢ်လၢ အဝဲဒၣ် တၢ်လၢကျဲပှၤအိၣ်ထီၣ်ပသ့ၣ်ညါမးနီၤ, ပှၤတၢ်ခိတၢ်နၢ်ဖီခိၣ်န့ၣ် အိၣ်ဝဲလၢ ပှၤတၢ်မူဘၣ်ဒါန့ၣ် တၢ်ခဲလၢာ်န့ၣ် ကီၢ်ရ့ၣ်တဘ့ၣ်န့ၣ် ဒိၣ်ကတၢၢ်ကီၢ်ရ့ၣ်နီၤ, ကီၢ်ရ့ၣ်မ့ၢ်န့ၢ်ဝဲတၢ်ခွဲးတၢ်ယာ် ဖုဝါမ့ၢ်ထိလဲၤမူလဲၤမၤန့ၣ် တၢ်ဖိတၢ်လံၤန့ၣ် ကၠိၣ်န့ၢ်ခဲလၢာ်လီၤနီၤ, စူလီၢ်ကီၢ်န့ၣ် ထၢဝဲခိၣ်သွဲလီၤ ပတၢ်န့ၣ်လီၤနီၤ. ဒီးတဲတၢ်ကစီၣ်ဒီးလဲၤက့ၤလၢ ဒီးဘၣ်ဃးခဲလၢာ်မးနီၤ, ဘၣ်လၢဝဲဒၣ်တၢ်လုၢ်အီၣ်နီၢ်ခိသးသမူယဲ မဲာ်တဝီကတၢၢ်ဖိန့ၣ် ဘၣ်တဲလၢ တၢ်ဖိတၢ်လံၤလဲၤသုးန့ၣ်ပာ်န့ၣ် တဲလၢအဝဲဒၣ်ကလဲၤကဲဘျုးဖဲဝဲဒၣ်မီၤစိရိၤန့ၣ် အတမ့ၢ်ဘၣ်နီၤ. တၢ်ခီန့ၣ် ပှၤကညီကိးဒီး ကညီကီၢ်စဲၣ်ပူၤလဲၤကိးဖဲန့ၣ် ပှၤကညီဖဲန့ၣ်လဲၤလဲၤဒီး ဒီးကၠီတကျိၤန့ၣ် တၢ်ဖိတၢ်လံၤမ့ၢ်တလဲၤတၢ်ပှၤအိၣ်ဖဲန့ၣ်ကျါနာ်က့န့ၣ် ကိးဘၣ်အီဘၣ်နတလဲၤန့ၣ် ဆိကမိၣ်ဝဲဒၣ်တၢ်ဒုးကဲထီၣ် နဘၣ်တဲဖဲန့ၣ်ဟီၣ်ကဝီၤ တခါလဲၤတုၤလၢဖၣ်ပူၣ်ဟီၣ်ကဝီၤသ့ၣ်မတၤန့ၣ် တၢ်ဖိတၢ်လံၤဒီး ဟဲဘၣ်လၢယိၤကီၢ်ဒီး ယိၤကီၢ်န့ၣ်အီၣ်ဘၣ်သ့ဧါနီၤ. ပှၤကညီတမူလၢတၢ်အီၣ်တၢ်အီဒီး နတအီၣ်တၢ်ဘျီနမူသ့ဧါနီၤ. နဒုးကီၢ်ဒီး ဒုးထံဒုးကီၢ်ဒီးတပၤန့ၣ် ဘၣ်ဒုးမးနီၤ. တၢ်အီၣ်တၢ်အီလၢကလဲၤကျဲတပၤ ခိၣ်နၢ်ဒိၣ်ထီၣ်သ့ၣ်တဖၣ်ကဘၣ်ကျဲမး ဒ်သိးစံးဝဲအံၤကျဲအိၣ်ကဘၣ်လဲၤဝဲန့ၣ် အန့ၣ်ဟဲကဘၣ်အိၣ်မးန့ၣ် ဘၣ်နၢ်ပၢၢ်ထီကၢ်မးနီၤ. လဲၤတသ့နၢ်ပူၤလၢဒီး အဝဲဒၣ် နအီၣ်ဘၣ်တၢ်နမံၤနီၤ တအီၣ်ဘၣ်တၢ်လိၣ်မၤတၢ်နီတမံၤလၢနီၤ. ဒီးတၢ်ကစီၣ်ခဲလၢာ်န့ၣ် ယကတဲပၠးဘၣ် တၢ်ကစီၣ်ခံဘၣ်လၢမးနီၤ. တၢ်ကစီၣ်ခဲလၢာ်ပှဲၤလၢစံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဖျိလီၤကီ မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.